ကဲ တနံၤညါအံၤတၢ်ကိၢ်ဒိၣ်မးနီၤ တမူတကိးနီၤ, အဝဲတိၢ်လီၤတၢ်ဒီး ဖိဒိၣ်အိၣ်မၤဟးလၢအသီတဂၤလံနီၤ, အိၣ်မၤဟးဒီးဘၣ် James Bond လံ ဘၣ်ညါ ဘၣ်ကုၢ်လီၤတၢ်နါပှၤနီၤ, ပကလဲၤလီၤလၢထံကျိပူၤမး, လၢအဝဲမဲဆီးကျိပူၤ, မဲဆီးကျိပူၤလၢတၢ်ကိၢ်ယါဘျီ အဝဲမၤနၢၤတကဆှီက့ၤဒီး, ယမါတဂၤဝဲလုၢ်ထံဝံၤလံ ကဆှီဒၣ်ဒ်ပဝဲဘၣ်, ပထဲကဘၣ်အၢ ပကတဲဒီးလဲၤ, ကဲနီၤ တမံၤမံၤနီၤ ခီကွၢ်တဂၤမူလၢခံတပဲာ်တကီး, လဲၤဒံးဒီးဖိဖီအီၤဒီး, အဝဲကတူၢ်ဟီၣ်ဘီၣ်ပကလဲၤအီၣ်မ့ၢ်ထံလိနံၤနီၤ, အဃုဘျ့အီၤဒီးတၢ်ဒိးတဲာ်နီၤ, ပှၤကဲတမူတကိးတၢ်ကိၢ်ဘျီနကွၢ်တၢ်တဝံ ကါကျဲပူၤနကွၢ်ဖျါတယံၤဒီးမး, ကဲအနီၤလၢပထံပကီၢ်န့ၣ် ကဲဝဲ snow လီၤတခါလီၤမး, အိၣ်မၤဟး snow န့ၣ်တမံၤမး မဲဆီး snow န့ၣ်, နီၢ်ကါနမၤပလီၢ်နၤအံၤလီၤ, ကဲ ကၠီလီၤလံ ကၠီလီၤလံ အဝဲဒ်လီၤဒ်လီၤ, ကၠီဖဲကၠီန့ၣ် ကၠီဖဲကၠီန့ၣ် ဖိကထၢထီၣ် ပြးလံဝဲနီၤ, အဖိသဒါဒီးဘၣ်ဟးလီၤဒီးအပၢ်ခံဂၤမၤမၤ, အမိၢ်ဘ့ၣ်အီၤတၢ်ဒိးလံန့ၣ်, မတၤဒၢဒိးလီၤ ပဒိးဒိး, တတ့ဝံၤ ပတတ့ဝံၤ, ဝ့ၢ်ကထံၣ်လၢ်ကျါသ့ၣ်အံၤဖိသဒါန့ၣ်, အမိၢ်ဘ့ၣ်အီၤဝဲဒၣ်, နီၢ်ထွံၣ်အ့ၣ်ဒီး တၢ်ခဲအသးအိၣ်ဒီဒူၣ်လီၤ နီၢ်ထွံၣ်အ့ၣ်သးခဲ, ထွံၣ်အ့ၣ်ဘိၣ် ထွံၣ်အ့ၣ်ဘိၣ်ဝဲဒၣ်, ထွံၣ်အ့ၣ်ဘိၣ်ဒိးနီၤ ပဟဲလီၤကဒီးလၢမဲဆီးကျိလံနီၤတကီးနီၤ, တၢ်ကိၢ်, ယဖိသဒါလဲၤလီၤသ့ဧါ တဒါလီၤသ့ယၤ, လီၤသ့ ယဖိသဒါန့ၣ်ပှၤ, တၢ်သဒါလံၤဝါ, အသဒါလံၤဝါဒီးအမိၢ်န့ၣ် အသဒါယမၤ, အသဒါန့ၣ်မၤသးတၢ်ဝါတဒိၣ်လီၤ, ဝါတဒိၣ်န့ၣ်အဝါအံၤလီၤ, မ့ၢ်ဘၣ်, သုထီဘိ, မၤကယၤဒါဧၢ, လံၤဘၣ်ဆူၣ်နီၤ, မ့ၢ်လံၤဘၣ်ဆူၣ်ဒ်ကမၤလၢာ်ကၠီ ယလၢဖဲ, ယကၠီဒီးအပာ်ဂ့ၤတၢ်ကိၢ် သးပ့ၤနီၣ်သးဒီး, ယတဲဝံၤလီၤနီၤ, ယကွံာ်အီၤထံကျါဖဲလီၤ, မ့ၢ်လဲၣ်, သုထီဘိ, ကိးပယီၤကိးဒီးနါဒီးမး, မဲၢ်ဝါဝါလံ, နအီၣ်ယၤ, ဟါ, အိၣ်ယနဘၣ်ကဲဝဲဂ့ၤတန့ၣ်, ဝါလၢအဂီၢ်ဒီး, မၤအီၣ်တုၤလၢခီပနီၣ်နီၤ, မၤတပှ့ၤနီၣ်လၢၤဘၣ်, ပှၤကွံာ်အပှၤ, ကဲပဟဲလီၤတုၤလီၤလၢထံကျိနံၤန့ၣ်, ဖဲကၠီပသူပကအီၣ်မ့ၤ, တုၤလီၤတၢ်ကဲ, အၢ ယဖိဒါဘ့ၣ်, တခါန့ၣ် တၢ်သဒါတၢ်တမၤယံၤဒီးပၢ်ဘၣ် လၢအပၢ်ကပာ်ကဲရဲၣ်ကဲရဲၣ်, တၢ်ကိၢ်လီၤပှၢ်ဘၣ်, ဟဲစံၣ်လီၤသးထံကျိ, မဲဆီးကျိမၤသးဝဲတကဆှီဘၣ် နာ်က့မၤတဘၣ်ယၤ, မ့ၢ်လၢထံဆီးကျိဒီး, နလုၢ်ပှၤတၢ်နလံၤဝါဖျီၣ် နဒၣ်နီၤ, နမိၢ်က့ၤအိၣ်လၢအသဝီတသီခံသီဒီး ညၣ်ထီၣ်သူၣ်နာ်က့အလံၤဝါဟး, ထံကျိဃံမးလၢ သံထီဘိ, အသဒါအလံၤဝါ သဒါအလံၤဝါတအံၤ, one two three, ပကအီၣ်မ့ၤနီၤ ကၠိဖိ, ဒ့မုၣ်ဖိ, မ့ၢ်ထံၣ်ကၠီလီၤထွံဒ်ထံကျါယၤ သုကမၤဒ်လဲၣ်နီၤ, အိၣ်ဘ့ၣ်ဆ့န့ၣ်, နမ့ၢ်ထံၣ်လီၤထွံလၢဘ့ၣ်ဆ့ သးသမူအိၣ် ကစုဒုဖိလီၤန့ၣ် နကမၤယၤလဲၣ်, သးသမူအိၣ်လၢမူမူနီၤလီၤမး ကသါချဲးချဲးန့ၣ် အိၣ်လၢဘ့ၣ်ဆ့န့ၣ်, နကမၤယၤလဲၣ်, ကသါဒ်လီၤ နဘၣ်လိၣ်ကိၢ်ဒၣ်လဲာ် လီၤ, မ့ၢ်နကမၤဒ်လဲၣ်န့ၣ်, ပှၤတအိၣ်နီတပှၤတဘ့ၣ်ပူၤ ထံကျိတဘိလီၤနၤတဂၤန့ၣ် အိၣ်ဘ့ၣ်လၢဘ့ၣ်ဆ့န့ၣ်, လဲၤစံၣ်ဖးယံၤဝဲန့ၣ် ကဲ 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 ပအီၣ်မ့ၤလီၤ အီၣ်မ့ၤလီၤ တမူတကိးအဝဲ, အံၤလံ တၢ်ပဖီထီညၣ်ဒီး, တကျၢၤဂ့ၤ လၢတၢ်ခါန့ၣ်အစူၤဆံး, နီၢ်ထးဆံးဒီးအံၤ လၢမိၢ်သးတိၢ်, နကထွံၣ်ညၣ်, ကၠိမံၤ ကၠိမံၤ, ဘျဲၣ်, အမ့ၢ်လီၤ, မၤလၢကၠိမံၤတနီၤ, Oh my God, are you okay? နတဒါကၢ်, အကၠီ, ဝံၤတပှၢ်တကီၢ်န့ၣ် နီၢ်ပျၢၤပျုၤဒီးလံမး, မ့ၢ်က, မၤပျုၤ, ယၤပဒု, ယၤလီၤ ယၤလီၤ, ဖါတံၢ်အိၣ်မၤဟးလံတဂၤမး ဖါတံၢ်အိၣ်မၤဟး, အိၣ်မၤဟးလံဝဲတဂၤ ဟဲက့ၤလီၤမၤပံာ်, အိၣ်မၤဟးလံတဂၤလီၤမၤပံာ်, မ့ၢ်ထံကျိကဝံၤမးတကီၢ်, မၤ, မူသးကဲ, လၢ မိၢ်က့ၤတိၢ် စွဲ ယသးပီၣ်တံၢ်လီၤဝဲ မိၢ်က့ၤတိၢ်နီၤ တကျဲဂ့ၤ တဘူၣ်တကီၢ် စွဲ ထီၣ်သိ ကဘၣ်ဒီး ယနၢ်ပၢ်ယူၤထံဝံၤတပျၢ်နီၤ, ကဲနီၤ, နလဲၤလၢအိၣ်မးလၢ 2000, 2015 နီၤ, နထံၣ်ဘျဲၣ်နီၤ, ဟဲက့ၤခံဘျီဘျီဒီးတဘျီညါ, ဟးဒီးဟးဒီးလၢ အိၣ်ဖၠးဒဲကဝီၤနီၤ, အဝဲဒ့ဖိအဝဲကလဲၤမၤအါထီၣ်က့ၤ visa နီၤမး, ဘၣ်ဒီး ဟဲက့ၤတူၢ်တၢ်ခိၣ်လၢယိၤကီၢ်အစ့န့ၣ်လီၤမး, ဟဲက့ၤသီသီခါလၢနးကဲနီၤ, နီၤအ့ဖြ့ၣ် ဘၣ်ဘၣ် ဘၣ်မၤဆိလၢသူဝဲကျိနံၤလီၤ, ကဘၣ်မၤလၢဖးတယၤဘၣ်, ဖးတယၤလၢဝဲနဒိးဘၣ်, ပီၣ်ထံယၤကဲ, ပီၣ်ထံယၤလၢဝဲ, ဖးတယၤလၢ ယၤပီၣ်လဲၣ် ပီၣ်ယၤဝဲန့ၣ်, ပှၤယူၤလီၤပသ့ၣ်, အဝဲတခါဘိဒီးဘူၣ်တၢ်ထီၣ်ဂၤ, ဖးတယၤဒ်ယဲ, ဖံသးပှၢ် အဖျဲၣ်ဆီကလီဝါဖိအဂၤန့ၣ်, နတိၢ်လၢယိၤနၢ်ပၢ်ဒ်နီၤ, ကလီဝါဂၤမၤတၢ်မူဖးန့ၣ်နီၤ, လဲၤဝဲတသ့က့ၤဝဲတသ့လၢ ယမ့ၢ်ပှၤဂၤ တၢ်ပျဲမံလီၤဖဲအကပၤဃဲၤ, ဒီးယမ့ၢ်ပှၤတၢ်ကအိၣ်လၢ 60 လၢာ်, တၢ်သးကညီၤဘၣ်ဒီးယတဲဒၣ်, ပာ်နံၤအသးကလီဝါလၢဖံသးပှၢ်လၢတယွ့ဒီးဘၣ်, ကဲယိၤနၢ်ပၢ်ဒီး လဲၤစ့နၢ်ပၢ်လၢယိၤနၢ်ပၢ်လၢဖုးလၢ်နီၤ ဝံၤလီၤဝံၤလီၤကီ, စ့ကဒိန့ၣ်, စ့ကဒိဘဲလီၤ, ဝၤတၢ်နး, ကဲကဲကဲ မုၢ်ကီၢ်အံၤ အမံၤအမံၤ, တၢ်တိၤ, တၢ်နးလီၤ, အဝဲနီၢ်ထီၣ်ဆံၣ်ဒီး, နီၢ်ထီၣ်ဆံၣ်ဒီး အသံသိဒီး အသံသိမ့ၢ်ခးနီၤ နီၢ်ထီၣ်ဆံၣ်ဒီး ခးကဲကဲဝံၤ, အသံသိ အသံ, နီၢ်ထီၣ်ဆံၣ်ဒီးအသံသိတကဲး, မိၢ်ကတိၤတကဲး, တကျဲဂ့ၤ, ဘၣ်ဒီးထီၣ်ညါ, သိတၢ်သးတလိၤနီၤခံနီၤ, ယၤထီၣ်ညါ ထီၣ်သိတလိၤ, ကွၢ် နီၢ်ထွံၣ်အ့ၣ်ဒီး နီၢ်ထီၣ်ဆံၣ်ဒီးသံသိန့ၣ်အီၣ်ဝံၤမ့ၢ်, မၤသးခးခးအီၣ်, အဝံၤန့ၣ် ကဲ တမူတကိး အဝဲသးပ့ၤနီၣ် subscribe ပ YouTube channel တဂ့ၤ, ကဲလီၤ, အလီၤတိၢ်လီၤဆီဒိၣ်ဘၣ်, နဟးဒီးယနၢ်ပၢ်န့ၣ် မၤဝဲ ပဖှဲးသံဃ့ဝဲ, တပံတကၠီၤလဲၤဝံသးသးသးလီၤ, ဟးလိာ်ကွဲအီၣ်မံၤ, ယနၢ်ပၢ် နကမၢ, ယနၢ်ပၢ်ယၤ နကမၢကဲစးလဲၤမုၢ်နီၤဒီး ဝဲဘၣ်ဘၣ်မူသးကဲလူၤစိ လီၤမၢ်ပူၤကံပူၤကံ, ဟဲက့ၤဖျိးလီၤပူၤကံပူၤကံ, ယနၢ်ပၢ်မ့ၢ်အိၣ်ဒီးယမၤန့ၣ် ပှၤကွၢ်အါအံၤလီၤ, ဆိကမိၣ်အမါအိၣ်ဒီး မၤဒိဘၣ်, မ့ၢ်ယၤတဲဒ်, မ့ၢ်ကွဲလၢဖးတယၤနီၤ, ကွဲကဒီးလီၤတၢ်ဟးဖျိးလၢ နီၢ်တၢ်ဆံၣ်ဒီးဒ်သိးလၢအခါစူၤဆံးမး လၢကျူထီၣ်မး, တၢ်ခါလၢကျူထီၣ်ပက့ၤဘ့ၣ်အီၤလၢတဝီ, လၢမ့ၢ်ဆၣ်ကျိၤ, တၢ်ဘျုး တၢ်ဘျုး. ကွဲးလဲၤဘီခံဘ့ၣ် အဲၣ်လီၤသးတၢ်ဖးကီၢ်ဘ့ၣ် မ့ၢ်ကအိၣ်လၢတၢ်လီၢ်ခံဘၣ် ယါဝဲဒၣ် လဲၤယူၤလီၤ. ခံပစဲဘူး တကၠိဖိတၢ်တပျၢ်လီၤအမိၢ် ထီၣ်လီၤခံပလၢထံကျါ ဖဲးဖဲးဖဲး တနၢ်ချီလၢကမံသ့ဃၢၤဝဲဒၣ်နီၤ. အခါဆူက မုၢ်ကပူလီၤသးတၢ်ဖးကီၢ်ဘ့ၣ် မၤကံၣ်လီၤခံပဃဲး ခံပထီၣ်တ့ၢ်သးလီၤ. တၢ်တပျၢ်လံ ဘၣ်အိၣ်တ့ၢ်တဘ့ၣ်လီၤ. အဝဲဒၣ်တစူၢ်ခံဘၣ် လၢအအိၣ်လၢတၢ်ဖးလၢ်ဘ့ၣ် အမိၢ်စူၢ်ခံဖးန့ၢ်လီၤ. ထီၣ်ခွဲးလီၤခံပလၢထံဖီခိၣ် ဖျဲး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  တဲတခါပတီၢ် အခီပညီယီၢ်တလၢကဲဒီး ကနၤ သးမၤယၤန့ၣ်ယီၢ် စူၢ်လီၤခံပထံကျါ ဖျဲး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 လီၤ. ကဲကဲကဲ မုၢ်လီၤန့ၣ်လံ တမူတကိးဝဲန့ၣ် လၢပယါဒီး ဒ်ဖဲက့ၤဒ်ပက့ၤလီၤ ဒ်ပကွၢ်စူၣ်ကီးလၢ စုကိကိၢ် တၢ်ခဲဘျီတၢ်ကဒုးဒီး တၢ်တခါအံၤ တမ့ၢ်လီၤအမံၤ မ့ၢ်က့ၤအဲၣ်အဘျီဒီး ယနဖးက့ၤလံ ယနဖး YouTube ဘျဲနီၤ YouTube ဘျဲ ခီဝဲ တၢ်လီၤဝဲအံၤန့ၣ် လၢညါကလီၤဝါကၠိန့ၣ် ပှၤလၢခိၣ်ဘၣ်ဖိးန့ၣ် ဖးကိၣ်အိၣ်ဒံး ဖးယံၤန့ၣ် ဆၢတဲာ်တပှဲၤတဲက့ၤဖျီၣ်ဒံးဘၣ် တခီဘံၣ်တခီဘံၣ် အါ တမ့ၢ်ဝဲကဲ ကီၢ်ဆၢ ကီၢ်ဆၢ ဖယါဒီးတခါ ဟဲဘှီဃိာ်လၢတၢ်လၢကိၣ် ဖယါဒီး ဖယါဒီး